အိၣ်ဆူၣ်ချ့ကိးဂၤ အထူက့ၢ်ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါနိၣ်ဘၢၣ် 21 သီအနံၤ လၢအထူက့ၢ်ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ဘၣ်ယိၣ်လၢသုးကီၣ်မၡ့ၣ်ကဟဲထီၣ်သုးကျိၤအဃိ ဖၣ်ပူၣ်လီၢ်ကဝီၤဖိတဖၣ်သူၣ်ကွံာ်သးတၢ်ကစီၣ်, ကၠီၣ်တဲၣ်ပယီၤကီၢ်ဆၢ မီတီၣ်ပှၤလိာ်ကမှံဖိ 2000 ဂၤဘျဲၣ် ဘၣ်အိၣ်ကဒုလၢကၠီၣ်တဲၣ်ကစၢၢ်ကလိအဖီခိၣ်တၢ်ကစီၣ်, ကသံၣ်မူၤဘှီးလၢဘၣ်တၢ်ဖီၣ်န့ၢ်အီၤဖဲပသံၣ်တၢ်ဂ့ၢ်အံၤ သုးကီၣ်မၡ့ၣ်ဘိးဘၣ်တၢ်လီၤဝဲဒ်အတၢ်ဘၣ်သးအသိးအဂ့ၢ် AA စံးဝဲတၢ်ကစီၣ်ဒီး ကီၢ်ယပၣ်လၢတၢ်ရ့လိာ်ဘၣ်ထွဲ ဖ့ၣ်ဆၢထီၣ်တရူး ထဲဝၣ်ဆီၣ်ထွဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ကညီကီၢ်စဲၣ်ဝ့ၢ်ဖၣ်ပူၣ်အပူၤ ဒ်သိးတၢ်မၤဝဲတၢ်ဟူထၢကန့ၢ်အဂီၢ်ဒီး သုးကလၢၤလၢဘၣ်တၢ်ပျၢ်ကွံာ်ဝဲတဖၣ်ကဒိးန့ၢ်က့ၤအဂီၢ် သုးကီၣ်မၡ့ၣ်ကတီၤသးလၢကထီၣ်သုးကျိၤအဃိ လီၢ်ကဝီၤဖိတဖၣ်ဘၣ်ယိၣ်ဘၣ်ဘီ ဘၣ်ပျံၤဘၣ်ဖုးတၢ်ဝံၤ တူၢ်လိာ်သုးကျဲၤသးဆူတၢ်လီၢ်လၢအဘံၣ်ဘၢတဖၣ်အဂ့ၢ် ပှၤလၢမၤစၢၤဝဲ ပှၤလိာ်ကမှံဖိတဖၣ်စံးဝဲန့ၣ်လီၤ. ခါလၢကဟဲတၢ်ဟူထၢအကုၢ်ခံန့ၣ် သုးကီၣ်မၡ့ၣ်တိာ်ပာ်ဝဲလၢကမၤဝဲဖဲ 2026 နံၣ် လါယနူၤအါရံၤ 11 သီနံၤဖဲ ကီၢ်ဆၣ် 100 ဘ့ၣ်အပူၤဝံၤ ကညီကီၢ်စဲၣ်အပူၤတခီ ကမၤဝဲဖဲဖၣ်ပူၣ်ကီၢ်ဆၣ်ဒီး လူၤပျဲၢ်ကီၢ်ဆၣ်ခံဘ့ၣ်အပူၤအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ. တၢ်န့ၣ်အဃိ ဒ်သိးကမၤဝဲတၢ်ဟူထၢကန့ၢ်အဂီၢ်ဒီး ကဒိးန့ၢ်က့ၤသုးကလၢၤတဖၣ်အဂီၢ် သုးကီၣ်မၡ့ၣ်သုးဟံးတၢ်မၤစၢၤလၢ DKBA ဘိၣ်ဘံၣ်ကရၢ, သုးခိၣ်ကီၢ်ဆၢ BGF အိၣ်ဒီး ကလံၤကျါတၢ်ခးစၢၤတၢ်တဖၣ်ဝံၤ ကဟဲထီၣ်သုးကျိၤအဂီၢ် ကတဲာ်ကတီၤသုးဂ့ၢ်ဝီဖဲ ကမၣ်မီထးခီ ဝၤဒူသဝီအဃိ လီၢ်ကဝီၤဖိတဖၣ်ဘၣ်ယိၣ်ဘၣ်ဘီဒၣ်ဒီး တူၢ်လိာ်သုးကျဲၤဆိပာ်အသးအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. သုးကီၣ်မၡ့ၣ်သုးဟဲထီၣ်သုးကျိၤ ဟဲဒုးတ့ၢ်လီၤမ့ၣ်ပိၢ်လၢကလံၤကျါအဃိ ဖၣ်ပူၣ်, ကတဲတံ, ဖးပီၣ်, ကၠီၣ်, မံၤစဲ, ဝါကီၢ်, ဝၤသိခိၣ်သဝီတဖၣ်အပူၤ လီၢ်ကဝီၤကမျၢၢ်ဘူးထီၣ်တကလးဃၣ်ဃၣ် ဘၣ်လဲၤဃ့ၢ်အိၣ်ကဒုအသးဖဲ မၠဲၣ်ကၠံငူၣ်, ကမၣ်မီ, ဖၣ်အၣ်ဝ့ၢ်ဒီး တၢ်လီၢ်လၢအပူၤဖျဲး အဘူးတံၢ်ဆွေမျိုးတဖၣ်အအိၣ်အဂ့ၢ် စံးဝဲန့ၣ်လီၤ. ဖၣ်အၣ်ကီၢ်ဆၣ်အပူၤ တၢ်ဟူထၢလၢသုးကီၣ်မၡ့ၣ်ကမၤဝဲအံၤန့ၣ် KNU သုးက့နီၣ်ဂံၢ် 5 တခီ တတူၢ်လိာ်ဝဲဘၣ်အဂ့ၢ် ဘိးဘၣ်ရၤလီၤဃာ်ဝဲတဲာ်တဲာ်ဖျုးဖျုးန့ၣ်လီၤ. လၢတၢ်န့ၣ်အဃိ သုးကီၣ်မၡ့ၣ်မ့ၢ်ဟဲထီၣ်သုးကျိၤန့ၣ် ဘၣ်ယိၣ်လၢတၢ်ဒုးကကဲထီၣ်အသးဒိၣ်ဒိၣ်မုၢ်မုၢ်ဝံၤ ကဟဲဒုးတၢ်လၢကလံၤကျါအဃိ ပှၤလိာ်ကမှံဖိတဖၣ် ဘၣ်ယိၣ်ဘၣ်ဘီဒၣ်အဂ့ၢ် သုးက့ 5 ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ် စီၤကျၢၤဒိၣ်စံးဝဲန့ၣ်လီၤ. ဘၣ်ထွဲဒီးသုးကီၣ်မၡ့ၣ်သုးကဟဲထီၣ်သုးကျိၤန့ၣ် လီၢ်ကဝီၤကမျၢၢ်တဖၣ် ဘၣ်ယိၣ်တၢ်ဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် မ့ၢ်ဟဲထီၣ်သုးကျိၤလံန့ၣ် တၢ်ဒုးတဖၣ်ကဲထီၣ်ဒိၣ်ဒိၣ်မုၢ်မုၢ်ဝံၤ မ့ၢ်ဟဲဒုးစၢၤတၢ်လၢကလံၤကျါဒိၣ်ဒိၣ်မုၢ်မုၢ်န့ၣ် ပှၤလိာ်ကမှံဖိတဖၣ် ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲအါမးလီၤ. လၢတၢ်န့ၣ်အဃိ အဝဲသ့ၣ်ဘၣ်ယိၣ်တၢ်အဂ့ၢ် စံးဝဲန့ၣ်လီၤ. ဖဲပူၤကွံာ်လါအီးကထိဘၢၣ်တလးအတီၢ်ပူၤ KNU သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ်ဟီၣ်ကဝီၤအပူၤ တၢ်ဒုးကဲထီၣ်တ့ၢ်ဝဲ 121 ဘျီဒီး သုးကီၣ်မၡ့ၣ်တကပၤ သုးရ့ၣ်ခိၣ်ပာ်ဃုာ်သံဝဲ 34 ဂၤဝံၤ ဘၣ်ဒိဝဲ 78 ဂၤဝံၤအလီၢ်ခံ ဟဲဒုးတ့ၢ်လီၤမ့ၣ်ပိၢ်တဖၣ်လၢ drone ကျိဖးဒိၣ်ဒီးကလံၤကျါတဖၣ်အဃိ လီၢ်ကဝီၤကမျၢၢ်ဘၣ်သံဝဲတဂၤဒီး ဘၣ်ဒိဝဲဃုဂၤ, ဟံၣ်လွံၢ်ဖျၢၣ်ဟးဂီၤကွံာ်ဝဲပာ်ဃုာ်, တၢ်သိၣ်လိကၠိဒီးတၢ်ဘါယွၤသရိာ်တဖၣ်စ့ၢ်ကီး ဘၣ်ဟးဂီၤကွံာ်ဝဲအဂ့ၢ် သုးက့ 5 ပာ်ဖျါဃာ်ဝဲတၢ်ကစီၣ်န့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢ ကီၢ်ဆၢတၢ်ကူလဲၢ်မၤကၤ သုးကလၢၤအိၣ်အလီၢ် တနီသရံၣ်ကီၢ်ဆၣ် ဝ့ၢ်မီတီၣ်အပူၤ ပှၤလိာ်ကမှံဖိ 2000 ဂၤဘျဲၣ်လၢဃ့ၢ်ဟးထီၣ်တဖၣ် ဘၣ်အိၣ်ကဒုဝဲဒၣ်လၢကီၢ်ကၠီၣ်တဲၣ် ပြးကၠိကီၢ်ရ့ၣ် စ့ၢ်ခိၣ်သဝီကပၤ ကစၢၢ်ကလိအဖီခိၣ်အဂ့ၢ် ပှၤမၤစၢၤပှၤလိာ်ကမှံဖိတဖၣ်တဲဝဲန့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU ဒီး တၢ်ပၢၢ်ဆၢသုးပာ်ဖှိၣ်တဖၣ် ဖဲလါနိၣ်ဝ့ဘၢၣ် 10 သီအနံၤန့ၣ် စးထီၣ်ထီၣ်ဒုးဝဲ ဝ့ၢ်မီတီၣ်အပူၤ သုးကီၣ်မၡ့ၣ်သုးဖိတဖၣ်အကတီၢ် ဘၣ်ဃ့ၢ်ပူၤဖျဲးသးဆူကီၢ်ကၠီၣ်တဲၣ်တကပၤန့ၣ်လီၤ. စးထီၣ်ဖဲတၢ်ဒုးကဲထီၣ်ဆၢကတီၢ်န့ၣ် ပှၤလိာ်ကမှံဖိအိၣ်ဒၣ်ထဲ 1000 ဂၤဘျဲၣ်ဘၣ်ဆၣ် လၢကတီၢ်အံၤ ပှၤလိာ်ကမှံဖိအနီၣ်ဂံၢ်အိၣ်ထီၣ်လံ 2000 ဂၤဘျဲၣ်လံအဂ့ၢ် သံသရာ အေးဆုတောင်းပြည့် သီခါဖးဒိၣ်လၢ မၤစၢၤပှၤလိာ်ကမှံဖိတဖၣ်တဲဝဲန့ၣ်လီၤ. ဘၣ်အိၣ်လၢကီၢ်ဆၢကစၢၢ်ကလိကျါလီၤ. ကၠီၣ်တဲၣ်ပဒိၣ်တဖၣ် တပျဲဒုးနုာ် ပှၤလိာ်ကမှံဖိတဖၣ်လၢကၠီၣ်တဲၣ်ဟီၣ်ကဝီၤပူၤဘၣ်. ဒုးအိၣ်ဝဲဖဲကၠီၣ်တဲၣ်ဒီးပယီၤကီၢ်ဆၢန့ၣ်လီၤ. ကၠီၣ်တဲၣ်ပှၤဘီမနါတဖၣ် သဝီသးပှၢ်တဖၣ်တခီ ဟဲထီၣ်ဝဲန့ၣ်လီၤ. သိလ့ၣ်လၢဟဲဆှၢတၢ်အီၣ်တဖၣ် ဟဲထီၣ်ဝဲသ့အဂ့ၢ်တဲဝဲန့ၣ်လီၤ. ပှၤလိာ်ကမှံဖိတဖၣ်န့ၣ် မၤဆဲးလီၤဒၢလၢအကစၢ်ဒၣ်ဝဲဒီးအိၣ်ဖဲကီၢ်ဆၢအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဝ့ၢ်မီတီၣ်န့ၣ် KNU သုးက့နီၣ်ဂံၢ် 4 အစုတီၤဖီလာ် သုးဖိတဖၣ်ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲဖဲ လါနိၣ်ဝ့ဘၢၣ် 14 သီအနံၤန့ၣ်လီၤ. ကၠီၣ်တဲၣ်ပှၤဘီမနါတဖၣ်စ့ၢ်ကီး ဖဲလါနိၣ်ဝ့ဘၢၣ် 16 သီအနံၤန့ၣ် ဒုးသ့ၣ်ညါပှၤလိာ်ကမှံဖိတဖၣ်လၢ ကဘၣ်အိၣ်ဖဲတၢ်လီၢ်ဝဲအံၤ လၢခံလါဃၣ်ဃၣ်အဂ့ၢ် သံသရာ အေးဆုတောင်းပြည့် သီခါဖးဒိၣ်တဲဝဲန့ၣ်လီၤ. ကၠီၣ်တဲၣ်ပှၤဘီမနါတဖၣ် လဲၤဆူဝ့ၢ်ဘးခီဒီး ကယံာ်ပှဲၤသီလဲၣ်န့ၣ် လဲၤတဲသကိးဝဲလီၤ. လၢတကပၤ တၢဆၢအစှၤကတၢၢ် ကဘၣ်အိၣ်ဝဲဖဲန့ၣ်ခံလါဃၣ်ဃၣ်လီၤ. လၢကတီၢ်အံၤဒုး က့ၤနုာ်လီၤဆူဝ့ၢ်မီတီၣ်အပူၤတန့ၢ်ဒံးဘၣ်အဂ့ၢ်တဲဝဲန့ၣ်လီၤ. ပှၤလိာ်ကမှံဖိတဖၣ်အဂီၢ် တၢ်လူၢ်ထံလီၢ် တၢ်ဟးလီၢ် လ့ဝီအူသိလ့ၣ်တီၢ် ပှၤဆါတခိၣ်ဒီး ဆူချ့ဝဲၤကျိၤ CC ဖိတခါ ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ရဲၣ်ကျဲၤဃာ်ဝဲအဂ့ၢ် သံသရာအ့ ဆုတောင်းပြည့် သီခါဖးဒိၣ်တဲဝဲန့ၣ်လီၤ. လၢကတီၢ်အံၤ ပှၤလီၢ်ကဝံၤဖိတဖၣ်အဂီၢ် ဟူသၣ် ခီနီၣ်ဃ့အဘိၣ်ဒီးညၣ်ဒၢ တၢ်အီၣ်ဃ့တဖၣ်အိၣ်ဒၣ်ထဲတနွံအဂီၢ်လီၤ. တၢ်အီၣ်ဃ့တဖၣ်မ့ၢ်လၢာ်န့ၣ် တၢ်ကီတၢ်ခဲအိၣ်ထီၣ်သ့အဂ့ၢ် ပှၤမၤစၢၤပှၤလီၢ်ကဝံၤဖိတဖၣ်တဲဝဲန့ၣ်လီၤ. မီတီၢ်ကီၢ်ဆၢအပူၤ ပယီၤသုးတကပၤ ကဘီယူၤဟဲဝဲအိၣ်ဒီး ဟီၣ်ကဝီၤတၢ်အိၣ်သးတဂၢၢ်ကျၢၤဒံးဘၣ်အဃိ ဝ့ၢ်မီတီၢ်ကျဲနုာ်လီၤန့ၣ် လၢကတီၢ်အံၤ KNU ကးတံာ်ဃာ်ဝဲန့ၣ်လီၤ. မီတီၢ်တၢ်ဒုးအပူၤ သုးကီၣ်မၠ့ၣ်သုးဖိ ဘၣ်တၢ်ဖီၣ်အီၤ 43 ဂၤအဂ့ၢ် ဖဲလါနိၣ်ဝ့ဘၢၣ် 14 သီအနံၤန့ၣ် KNU ထုးထီၣ်ဘိးဘၣ်ရၤလီၤတၢ်ကစီၣ်န့ၣ်လီၤ. တၢ်ဒုးဝံၤလံဘၣ်ဆၣ် ပှၤလီၢ်ကဝံၤဖိတဖၣ်က့ၤဆူဝ့ၢ်မီတီၢ်တန့ၢ်ဒံးဘၣ်ဒီး ကဘၣ်အိၣ်ဒံးကဒီးဖဲန့ၣ်အဂ့ၢ် သံသရာအ့ ဆုတောင်းပြည့် သီခါဖးဒိၣ်လၢမၤစၢၤဝဲပှၤလီၢ်ကဝံၤဖိတဖၣ်တဲဝဲန့ၣ်လီၤ. ရခၢၣ်သုးမုၢ်ဒိၣ် AA အကသံၣ်မူၤဘှီး 4,000 ကံလိၤကရၣ်, တၢ်တယာ်အလုၢ်အပှ့ၤစ့ပယီၤ 120 ဘံလံယၣ်ဃုာ်ဒီး AA ပှၤသုးဖိ 24 ဂၤ ဘၣ်တၢ်ဖီၣ်န့ၢ်အီၤဖဲ ဧရာဝတီကီၢ်ခီ ပသံၣ်ကီၢ်ဆၣ်အပူၤအဂ့ၢ် သုးကီၣ်မၠ့ၣ်ဘိးဘၣ်ရၤလီၤဃာ်ဝဲဖဲလါနိၣ်ဝ့ဘၢၣ် 18 သီအနံၤန့ၣ်လီၤ. ကသံၣ်မူၤဘှီးတဖၣ်န့ၣ် ရခၢၣ်သုးမုၢ်ဒိၣ် AA ကဆှၢဝဲဆူရခၢၣ်ကီၢ်စဲၣ်ဒီး ကီၢ်မလ့ၡါအအိၣ်အဂ့ၢ် သုးကီၣ်မၠ့ၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ. မၤစးဒီးတၢ်ဘိးဘၣ်ရၤလီၤတဖၣ်န့ၣ် မ့ၢ်ဒၣ်သုးကီၣ်မၠ့ၣ်အသုးစူးကါဝဲ ကသံၣ်မူၤဘှီးလၢအန့ၢ်ပၢတဖၣ်ဝံၤ ပၢပၢၢ်သီဝဲအဂ့ၢ် လ့ၤတက့ၤတဘၣ်ထွဲဘၣ်ဃးလိာ်သးဒီး AA ဘၣ်အဂ့ၢ် AA ပှၤကတိၤတၢ်ပၢ ဦးခိုင်သုခ စံးဝဲန့ၣ်လီၤ. ဖဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဘၣ်ဒီးသုးဂ့ၢ်ဝီ ထံရူၢ်ကီၢ်သဲးတၢ်ဃံးတၢ်စ့ၤအဆၢကတီၢ်န့ၣ် စူးကါဝဲကသံၣ်မူၤဘှီးတဖၣ်ဝံၤ ပၢပၢၢ်သီဝဲန့ၣ်လီၤ. တၢ်အံၤန့ၣ် စူးကါဝဲကသံၣ်မူၤဘှီးလၢ အိၣ်လၢအဝဲသ့ၣ်အစုပူၤတဖၣ်ဝံၤ ဒုးနဲၣ်ဖျါထီၣ်ဝဲဒ်အဝဲသ့ၣ်တၢ်ဘၣ်အသးအသိးလီၤ. တၢ်သ့ၣ်တဖၣ်အံၤ လ့ၤတက့ၤတဘၣ်ထွဲအသးဒီးပှၤဘၣ်အဂ့ၢ် အဝဲစံးဝဲန့ၣ်လီၤ. တကးဘၣ် ဒ်သိးကမၤဟးဂီၤရခၢၣ်သုးမုၢ်ဒိၣ်အမဲာ်သၣ်လၢ ဟီၣ်ခိၣ်ဒီဖျၢၣ်အမဲာ်ညါအဂီၢ် ပညိၣ်မၤဝဲအဂ့ၢ်န့ၣ် ဦးခိုင်သုခ စံးဝဲန့ၣ်လီၤ. ထုးထီၣ်ဝဲကသံၣ်မူၤဘှီးလၢအအိၣ်လၢအဝဲသ့ၣ်ဒီး စံးဝဲလၢမၤန့ၢ်ဝဲလၢ AA အအိၣ်ဝံၤ ဖီၣ်မၤဆူးမၤဆါဝဲပှၤလၢတဘၣ်ထွဲတဖၣ်ဒီး ပၢပၢၢ်သီဝဲတဘိယူၢ်ဃီလီၤ. အနီၢ်နီၢ်တခီဒုးမ့ၢ်ဒၣ်အဲၣ်ဒိးမၤဟးဂီၤ AA အမဲာ်သၣ်လၢဟီၣ်ခိၣ်ဒီဖျၢၣ်အမဲာ်ညါအဂီၢ် မၤဒုးအိၣ်ထီၣ်ဝဲဒီးပၢပၢၢ်သီဝဲအဂ့ၢ်စံးဝဲန့ၣ်လီၤ. ICE ကသံၣ်မူၤဘှီး 4,000 ကံလိၤကရၣ်, စ့ပယီၤ 120 ဘံလံယၣ်ဃုာ်ဒီး AA တၢ်ဆီၣ်ထွဲမၤစၢၤပှၤဘၣ်မူဘၣ်ဒါ ဦးခင်ထွန်းဒီး လမင်းခင် ခံဂၤအံၤ ဘၣ်တၢ်ဖီၣ်န့ၢ်အီၤဖဲ ဧရာဝတီကီၢ်ခီ ပသံၣ်ကီၢ်ဆၣ် ကဝီၤဒ့တဲ စၣ်အိဖိရၣ် ထံကျိကၢၢ်နံၣ်ကျဲ တၢ်ပာ်ကီၤနီၣ်ဂံၢ် 19 ဟီၣ်လာ်တၢ်လီၢ်အဂ့ၢ်စံးဝဲန့ၣ်လီၤ. တကးဘၣ် ပှၤသုးကီၣ်ခံဂၤအတၢ်တဲဖျါဖီခိၣ် ဖဲလါနိၣ်ဝ့ဘၢၣ် 6 သီအနံၤန့ၣ် တၢ်ဖီၣ်န့ၢ်ကဒီး 16 ဂၤဝံၤ နိၣ်ဝ့ဘၢၣ် 7 သီအနံၤန့ၣ် လွံၢ်ဂၤ, နိၣ်ဝ့ဘၢၣ် 9 သီအနံၤန့ၣ် အမဲရကၤထုးထီၣ် M4A1 ကျိတခိၣ်, ကျိဖုၣ်တခိၣ်, ကဘီတီၢ်တၢ်ဖိတၢ်လံၤခံခိၣ်အဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ. သုးကီၣ်မၠ့ၣ်တခီ ပှၤသုးကီၣ်လၢဘၣ်တၢ်ဖီၣ်န့ၢ်အီၤတဖၣ် ကဟံးန့ၢ်ဂ့ၢ်ဝီဒ်တၢ်ဘျၢသဲစးအသိးအဂ့ၢ်ဒီး ပှၤသုးကီၣ်လၢဘၣ်ထွဲဝဲတဖၣ် ကမၤဖျါထီၣ်ဒီး ကဖီၣ်ဝဲအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ. တၢ်ရ့လိာ်ဘၣ်ထွဲပၠ့ၣ်ဆၢဒီးတရူးအကတီၢ် ကဆီၣ်ထွဲမၤစၢၤကီၢ်ယပၣ်အဂ့ၢ် ထဲဝမ်ထံဂုၤကီၢ်ဂၤကိတိာ် လၣ်ဆံယၤလိ ဟ့ၣ်တၢ်အၢၣ်လီၤဖဲလါနိၣ်ဝ့ဘၢၣ် 20 သီအနံၤန့ၣ်လီၤ. တၢ်ဂ့ၢ်လိာ်ဘှီလိာ်အပူၤ အလီၢ်ခံကတၢၢ်တၢ်ဒုးဃီၤအသိး တရူးန့ၣ် ကကးတံာ်ကွံာ်ဝဲ ယပၣ်တၢ်တီသီနုာ် ပီၣ်လဲၣ်တၢ်အီၣ်ခဲလၢာ်န့ၣ် တဲဝဲအဂ့ၢ် လၢယပၣ်ဝ့ၢ်ခိၣ်တိာ်ကၠိၣ်အပူၤ ပဒိၣ်ပှၤဘၣ်မူဘၣ်ဒါခံဂၤတဲဝဲဝံၤအလီၢ်ခံ ဟ့ၣ်တၢ်အၢၣ်လီၤဒ်သိးအံၤန့ၣ်လီၤ. တရူးကီၢ်မိၢ်ပှၢ်ပဒိၣ်န့ၣ် ဆီၣ်ဘံၣ်ဆီၣ်ဘၢမုၢ်ကျိၤဝဲၤကွာ်ဒီး သူဝဲသိဂ့ၢ်ဝီတၢ်မၤပျံၤမၤဖုးဒ်သိးအံၤဒီး ဆီၣ်ဘံၣ်ဆီၣ်ဘၢထံကီၢ်အဂၤ တၢ်ကူလဲၤမၤကၤပနံာ် တၢ်ဘျၢလီၤတဖၣ်ဒီး တၢ်ဟးထီၣ်က့ၤလီၤတၢ်ဖံးတၢ်မၤခဲလၢာ်န့ၣ် သူဝဲဒ်တၢ်စုကဝဲၤအသိးဝံၤ ဒုးဃီတၢ်လၢထဲဝမ်အဖီခိၣ်အဂ့ၢ် ထဲဝမ်ထံဂုၤကီၢ်ဂၤကိတိာ် တဲဘၣ်ပှၤဟံးန့ၢ်တၢ်ကစီၣ်ဖိတဖၣ်အအိၣ်န့ၣ်လီၤ. လၢထဲဝမ်အဖီခိၣ်တရူးအတၢ်ဒုးဃီၤတဖၣ်န့ၣ် မၤပျံၤမၤဖုး ယပၣ်တၢ်အိၣ်မူဒီး ကဲထီၣ်သိဂ့ၢ်ဝီတၢ်ခီၣ်ဆၢသ့အဂ့ၢ် ယပၣ်ကိတိာ်ခိၣ်ကျၢၢ်သီ စၣ်အဲၣ်နၣ်တၢ်ကၣ်ကံၣ်န့ၣ် ဖဲတလါအံၤအပူၤ တဲလီၤဝဲဝံၤအလီၢ်ခံ တရူးဒီးယပၣ်ထံကီၢ်ခံဘ့ၣ်အဘၢၣ်စၢၤ တၢ်ပၢၢ်ဆၢတဖၣ်ဘၣ်အိၣ်ထီၣ်ဝဲန့ၣ်လီၤ. တၢ်တဲတဖၣ်န့ၣ် ယပၣ်ကက့ၤထူကွံာ်က့ၤအဂီၢ် တရူးပဒိၣ်ဃ့ထီၣ်ဃာ်ဝဲဒီး ပှၤတရူးဖိတဖၣ်သုတလဲၤဆူကီၢ်ယပၣ်တဂ့ၤအဂီၢ် ဆီတခူထီၣ်ဃာ်ဝဲန့ၣ်လီၤ. အလီၢ်ခံ ဟီၣ်ခိၣ်ချၢကီၢ်ယပၣ်လၢမုၢ်ကျိၤဝဲၤကွာ်အဂံၢ်ဆူၣ်ကတၢၢ် ထံကီၢ်ခံဘ့ၣ်တဘ့ၣ်အံၤ ကဲထီၣ်တၢ်ဆီၣ်ဘံၣ်ဆီၣ်ဘၢလၢ ဘၣ်ပတုာ်ကွံာ် အတၢ်တီသီနုာ်ပီၣ်လဲၣ်တၢ်အီၣ်တဖၣ်န့ၣ်လီၤ. ကီၢ်ယပၣ်န့ၣ် အတၢ်ရ့လိာ်ဘၣ်ထွဲဒီးထဲဝမ်လၢဖိသဲစးမ့ၢ်တအိၣ်ဘၣ်ဆၣ် မ့ၢ်ထံကီၢ်ခံဘ့ၣ်အသိးမှံအသိး မ့ၢ်ပှၤမၤသကိးမုၢ်ကျိၤဝဲၤကွာ်လၢအရ့ဒိၣ်တဖၣ်န့ၣ်လီၤ. ကီၢ်ယပၣ်န့ၣ် မ့ၢ်ထဲဝမ်အသိးမှံထံကီၢ်ကူလဲၤမၤကၤတၢ်အဒိၣ်ကတၢၢ်သၢဖုတဖုဒီး ထဲဝမ်တခီမ့ၢ်ဝဲကီၢ်ယပၣ်အသိးမှံဘၣ်ကူလဲၤမၤကၤတၢ်အဒိၣ်ကတၢၢ်လွံၢ်ဖုတဖုန့ၣ်လီၤ. Radio.